နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တနၤညါယကပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ဒီးတဟါညါအံၤ ပှၤကညီနီၣ်ဂံၢ်ကအါတစဲးဖိဝံသးစူၤ နီၢ်ပှၤတိခိၣ်တဒူၣ်န့ၣ် အဝဲဒၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် အသကိးန့ၣ်အိၣ်ဝဲဒၣ်ဃိးဂၤနီၢ် ဆှၢဃီၤဝဲဒၣ်လၢ အဝဲပှၤသူ Facebook အမံၤလၢ Karen Soul အစုပူၤန့ၣ်လီၤ. နီၢ်ဆှၢဃီၤဝဲဒၣ်စ့လွံၢ်မၢတပီၤ ပှၤမၤစၢၤတၢ်န့ၣ် အိၣ်ဝဲဒၣ် တိခိၣ်တဂၤန့ၣ် ကိးဝဲဒၣ်အမံၤလၢစီၤကၠီၤကၠီၤ မၤစၢၤဝဲဒၣ်တမၢ, ခံဂၤတဂၤန့ၣ် စီၤအဲၣ်စၢၤ မၤစၢၤဝဲဒၣ်တမၢ, သၢဂၤတဂၤန့ၣ် စီၤမၤနၢၤထူ မၤစၢၤဝဲဒၣ်တမၢ, လွံၢ်ဂၤတဂၤန့ၣ် စီၤသးစ့ မၤစၢၤခံပီၤ, ယဲၢ်ဂၤတဂၤန့ၣ် စီၤပှ့ၣ် မၤစၢၤဝဲဒၣ်ယဲၢ်ပီၤ, ဃုဂၤတဂၤန့ၣ် နီၢ်ခဲၣ် မၤစၢၤဝဲဒၣ်တပီၤ, နွံဂၤတဂၤန့ၣ် စီၤဝ့ မၤစၢၤဝဲခံပီၤ, ဃိးဂၤတဂၤန့ၣ် စီၤကိးကိး မၤစၢၤဝဲဒၣ်တပီၤ, ဒီးစ့သ့ၣ်တဖၣ်အံၤန့ၣ် အဝံသးစူၤပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢ် လၢဝ့ၢ်ဘီကီးန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤ တဲဝဲဒၣ်စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ်လၢသုးက့တၢတၢ်လိၣ်အဂီၢ်န့ၣ် သၢမၢယဲၢ်ပီၤ, ဝံၤဘျီန့ၣ်ဒီး အဝဲဟ့ၣ်လီၤယၤဃုပီၤန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် ပှၤဃိးဂၤ လၢမၤတၢ်လၢဝ့ၢ်ဘီကီးပူၤ အသူဝဲသ့ၣ်တဖၣ် ပာ်ဖှိၣ်ထီၣ်လိာ်သးဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲယပာ်ဃာ်န့ၢ်ဝဲဒၣ် သကိး Karen Soul လၢအလံာ်ဒၢပူၤလံန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢအမၤတၢ်လၢဘီကီးသ့ၣ်တဖၣ် ဆှၢဃီၤဝဲဒၣ်တၢ်ဖံးစၢၤမၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီးနီၤ အအံၤတဂၤအံၤန့ၣ် ဆှၢဃီၤဝဲဒၣ်လၢ Karen Soul အစုပူၤစ့ၢ်ကီး ဆှၢဃီၤဝဲဒၣ်စ့န့ၣ်ဃုပီၤ, ဃုပီၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ ဟဲန့ၢ်မူ မၤတၢ်လၢဘီကီးစ့ၢ်ကီး တၢ်တဂၤအံၤန့ၣ် ဒီးစ့ဃုပီၤအံၤန့ၣ် အဝဲမၤစၢၤဝဲဒၣ်လၢသုးက့တၢတၢ်လိၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤဒီးစ့တခါအံၤန့ၣ်ဒီး ယပာ်ဖှိၣ်န့ၢ်ကဒီး Karen Soul လၢအလံာ်ဒၢပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟဲန့ၢ်မူ အတၢ်မၤစၢၤ လၢဆှၢဃီၤဝဲဒၣ်ဃုပီၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ ဆူမဲာ်ညါတဒူၣ်န့ၣ် အအံၤတဒူၣ်အံၤန့ၣ် အဝဲအိၣ်ဝဲဒၣ် လၢကီၢ်အမဲရကၤ ဆှၢဃီၤဝဲဒၣ်စ့န့ၣ် ပှၤကညီန့ၣ်အိၣ်ဝဲဒၣ်သၢဂၤ တိခိၣ်တဂၤန့ၣ် ကိးဝဲဒၣ်အမံၤလၢသးပှၢ်မုၣ်ကဲဖျ့ မၤစၢၤဝဲဒၣ်တပီၢ် 50 လၢအဝဲအမဲရကၤစ့, ခံဂၤတဂၤန့ၣ် သးပှၢ်မုၣ်လူၤဖီ မၤစၢၤဝဲဒၣ် 50, ဒီးသၢဂၤတဂၤန့ၣ် ကိးဝဲဒၣ်သးပှၢ်မုၣ်ခရံာ်ဟဲ ဒီးပှၤဟံၣ်ဖိဃီဖိ မၤစၢၤဝဲဒၣ်လွံၢ်ပီၢ်န့ၣ်လီၤ. န့ၢ်ဝဲဒၣ်လၢစ့ယိၤန့ၣ် 2124 ဘး ဒီး 72 စတၢၣ်, 72 စတၢၣ်ခါဒ်လဲၣ်ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 2124 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် ပှၤလၢအမၤစၢၤတၢ်န့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤသိၣ်ဒူလၢအဟ့ၣ်လီၤသးဖဲမးထီတၢ်ဒုးတဂၤန့ၣ် နွံမၢယဲၢ်ပီၢ်, နွံမၢယဲၢ်ပီၢ်န့ၣ် အဝဲဒၣ်နီၤဖးလီၤဝဲဒၣ်ကၠဲၣ်အံၤဒီးသၢဂၤ မၤစၢၤသကိးဝဲဒၣ်တိခိၣ်တဂၤန့ၣ် သးပှၢ်မုၣ်ကဲဖျ့န့ၣ် မၤစၢၤဝဲသၢမၢ, ခံဂၤတဂၤန့ၣ် သးပှၢ်မုၣ်ခရံာ်ဟဲန့ၣ် မၤစၢၤဝဲဒၣ်သၢမၢ, ဒီးသၢဂၤတဂၤန့ၣ် သးပှၢ်မုၣ်လူၤဖီန့ၣ် မၤစၢၤဝဲဒၣ်တမၢယဲၢ်ပီၢ်, အတၢ်န့ၣ်ကဲထီၣ်ဝဲဒၣ်နွံမၢယဲၢ်ပီၢ်, အဝဲအံၤန့ၣ် လၢသိၣ်ဒူဟ့ၣ်လီၤသးလၢမးထီတၢ်ဒုးတဂၤန့ၣ်လီၤ. ဒီးဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သိၣ်ဒူလၢအဘၣ်ဒိ ဖဲမးထီတၢ်ဒုးန့ၣ် ကသံၣ်ပှ့ၤတဂၤ သၢမၢ, သၢမၢတၢ်တဂၤအံၤန့ၣ် ပှၤလၢအမၤစၢၤတၢ်န့ၣ် သးပှၢ်မုၣ်ခရံာ်ဟဲ, သးပှၢ်မုၣ်ခရံာ်ဟဲန့ၣ် အဝဲအိၣ်ဝဲဒၣ်လၢဝ့ၢ်န့ၣ် Sheboygan လၢ Wisconsin ကီၢ်အမဲရကၤ, ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် အစ့န့ၣ် မၤစၢၤဝဲဒၣ် KTG လၢကပှ့ၤဝဲဒၣ်တၢ်သူၣ်ထီၣ်တဖျၢၣ်န့ၣ် သၢမၢ, သၢမၢန့ၣ် နီၤဖးကဒီးဝဲဒၣ်စ့ပှၤမၤစၢၤတၢ်န့ၣ်ခံဂၤ, သးပှၢ်မုၣ်ခရံာ်ဟဲန့ၣ် မၤစၢၤဝဲဒၣ်တမၢယဲၢ်ပီၢ်, ဝံၤဘျီန့ၣ် သးပှၢ်မုၣ်ကဲဖျ့န့ၣ် မၤစၢၤဝဲဒၣ်တမၢယဲၢ်ပီၢ် ကဲဝဲဒၣ်သၢမၢန့ၣ်လီၤ. ဒီးဆူမဲာ်ညါတခါကဒီးန့ၣ် စ့န့ၣ်နီၤလီၤကဒီးဝဲဒၣ်ခါကဒီး, မၤစၢၤဝဲဒၣ်သုးက့တၢတၢ်လိၣ်သ့ၣ်တဖၣ်န့ၣ် ယဲၢ်မၢ, ယဲၢ်မၢအံၤန့ၣ် ကဲဝဲဒၣ်သးပှၢ်မုၣ်ခရံာ်ဟဲအစ့တၢ်မၤစၢၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်စ့န့ၣ်အိၣ်တ့ၢ်က့ၤဝဲတမၢ ဃုပီၢ် 24 ဘးန့ၣ်ဒီး အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် သးပှၢ်မုၣ်ကဲဖျ့ အိၣ်ဝဲဒၣ်လၢ Minnesota, သးပှၢ်မုၣ်လူၤဖီ အိၣ်ဝဲဒၣ်လၢ Minnesota, သးပှၢ်မုၣ်ခရံာ်ဟဲဒီးပှၤဟံၣ်ဖိ အံၤတဂၤန့ၣ်အိၣ်ဝဲဒၣ်လၢ Sheboygan လၢ Wisconsin ကီၢ်အမဲရကၤန့ၣ်လီၤ. မ့ၢ်ဝဲဒၣ်ပှၤသၢဂၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီး အအံၤတဒူၣ်တမ့ၢ်တဂၤ, တမ့ၢ်တဒူၣ်ဘၣ်အံၤခါတဂၤနီၤ. အဝဲဒၣ်ပှၤလၢအမၤစၢၤတၢ်န့ၣ် ပကိးဝဲဒၣ်အမံၤလၢ မံဆၢ, မံဆၢဒီးပှၤဟံၣ်ဖိဃီဖိ ဆှၢဃီၤဝဲဒၣ်စ့လၢယစုပူၤန့ၣ် ဃိးမၢတီတီလၢစ့ယိၤ, အဝဲဒၣ်မံဆၢအံၤန့ၣ် အဝဲအိၣ်လၢ တၢ်လီၢ်န့ၣ်ကိးဝဲဒၣ်လၢ Saskatchewan လၢဝ့ၢ် Moose Jaw ကီၢ် Canada န့ၣ်လီၤ. အစ့ဃိးမၢအံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, မၢယလဲၤပှ့ၤဟ့ၣ်လီၤဝဲဒၣ်ပှၤဖိသၣ်အတၢ်ဟ့ၣ်ဖဲခရံာ်အိၣ်ဖျဲၣ်အဆၢကတီၢ်ခါန့ၣ် ဃုမၢပှ့ၤ, ခီပညီန့ၣ် ဟ့ၣ်လီၤဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် ခရံာ်အိၣ်ဖျဲၣ်အတၢ်ဟ့ၣ် ဒ်အမ့ၢ်ဝဲဒၣ်ကသံၣ်ထူၣ်မဲကသံၣ်ပုၢ်ခိၣ်ဆါပျၢ်လုၢ်ထံသ့ၣ်တဖၣ်န့ၣ် ဃုမၢပှ့ၤ, ဝံၤဘျီန့ၣ်ဒီး အဝဲအိၣ်တ့ၢ်က့ၤခံမၢန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မံဆၢဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saskatchewan Moose Jaw ကီၢ် Canada န့ၣ်လီၤ. တၢ်ဘျုးဒိၣ်မးလီၤ. ကဲ ဆူမဲာ်ညါတခါကဒီး အအံၤတခါအံၤ အဝဲဒၣ် Karen Soul စ့ၢ်ကီးလီၤနီၤ, ပှၤလၢပှၤဆှၢဃီၤဝဲဒၣ်စ့န့ၣ်လၢအစုပူၤ န့ၣ်ဒီးအဝဲဒၣ်ဆှၢဃီၤဝဲဒၣ်တမၢ, တမၢန့ၣ်ဒီးပှၤမၤစၢၤတၢ်န့ၣ် ပကိးဝဲဒၣ်မံၤလၢ မုၢ်ချ့ထူၣ်, မုၢ်ချ့ထူၣ်န့ၣ် လၢညါအဝဲဒၣ်မၤစၢၤတၢ်တဘျီလံစ့ၢ်ကီးနီၤ လၢ YouTube ပူၤ တဝီညါအံၤ အဝဲပၢၢ်ထီၣ်ကဒီး ဆှၢဃီၤဝဲဒၣ်စ့တမၢန့ၣ် မၤစၢၤဝဲဒၣ်လၢသုးက့တၢတၢ်လိၣ်အဂီၢ် တဲဝဲဒၣ်ဒ်န့ၣ်, သုးက့တၢတၢ်လိၣ်အဂီၢ်န့ၣ် ခွံပီၢ်တဲဝဲဒၣ်, ဝံၤဘျီန့ၣ်ဒီး အဝဲဟ့ၣ်လီၤယၤတပီၢ်စ့ၢ်ကီး လၢအဝဲဒၣ် ကမ့ၢ်တၢ်စံၣ်ထီၣ်စံၣ်လီၤ အပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ချ့ထူၣ် မၤတၢ်လၢဘီကီး အဝဲဒၣ်အတၢ်မၤစၢၤလၢသုးက့တၢန့ၣ်လီၤ. ဒီးအစ့ခွံပီၢ်န့ၣ်ဒီး ယပာ်လီၤန့ၢ်အီၤလၢ Karen Soul အ leader အစ့ပာ်ဖှိၣ်အကျါလံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတခါအံၤန့ၣ်ဒီး အဝဲဒၣ်စ့န့ၣ်ဟဲခီဖျိလၢ Karen Soul စ့ၢ်ကီးလီၤ. ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကိးဝဲဒၣ်အမံၤလၢ ပှၤလၢအမၤတၢ်လၢညၣ်အလီၢ်သ့ၣ်တဖၣ် ဖဲဝ့ၢ်ဘီကီးတဲဝဲဒၣ်, ဆှၢဃီၤဝဲဒၣ်စ့တမၢဃိးပီၢ် 40, တမၢဃိးပီၢ် 40 န့ၣ် အဝဲဒၣ်မၤစၢၤဝဲဒၣ်လၢသုးက့တၢတၢ်လိၣ်အဂီၢ်စ့ၢ်ကီး, သုးက့တၢတၢ်လိၣ်အဂီၢ်န့ၣ် မ့ၢ်ယလဲၤဟ့ၣ်လီၤ မ့ၢ်ယဟ့ၣ်လီၤဝဲဒၣ်တမၢယဲၢ်ပီၢ်, ဒီးစ့တမၢယဲၢ်ပီၢ်အံၤန့ၣ် ယဖၢနုာ်လၢ Karen Soul အစ့ပာ်ဖှိၣ်အကျါလံစ့ၢ်ကီးန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤသၢပီၢ် 40 န့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤလၢအမၤတၢ်လၢဘီကီးပူၤ မၤတၢ်လၢတၢ်မၤညၣ်အလီၢ်သ့ၣ်တဖၣ် ပာ်ဖှိၣ်ထီၣ်အသးဆှၢဃီၤဝဲဒၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်လၢ Karen Soul အတၢ်သုးတၢ်ကျဲၤစ့ၢ်ကီးလီၤ. ပှၤလၢအမၤစၢၤတၢ်န့ၣ်ဒီး ကိးဝဲဒၣ်အမံၤလၢလ့ခုၣ်, လ့ခုၣ်န့ၣ် အဝဲအိၣ်လၢ Buffalo, New York ကီၢ်အမဲရကၤ, ဆှၢဃီၤဝဲဒၣ်စ့တကလးဃုမၢသၢပီၢ် 60 ဒီးအစတါ 80, စတါ 80 ခါဒီးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်တကလးဃုမၢသၢပီၢ်ဒီး 60 တီတီန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် ပှၤစ့ကစၢ်န့ၣ် မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်သုးက့တၢတၢ်လိၣ်အဂီၢ် တကလးယဲၢ်မၢ, အဃိသတးဒီးန့ၣ်ဒီး စ့တခါအံၤ ယပာ်ဖှိၣ်န့ၢ်အီၤလၢ Karen Soul အစ့ပာ်ဖှိၣ်သ့ၣ်တဖၣ်အကျါလံန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤတမၢသၢပီၢ် 60 န့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လ့ခုၣ်အိၣ်ဝဲဒၣ်လၢ Buffalo, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤ အံၤတဒူၣ်အံၤဒုးဟဲဝဲဒၣ်အဂၤအါစ့ဖိ, ဆှၢဃီၤဝဲဒၣ်စ့ခဲလၢာ်ခံကလးတမၢယဲၢ်ပီၢ် 88 ဘးဒီး 87 စတါ, 87 စတါဟီန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ခံကလးတမၢယဲၢ်ပီၢ် 88 ဘးန့ၣ်လီၤ. ဒီးစ့တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်တဘျုးဂၤညါ, ပှၤကညီခဲလၢာ်န့ၣ် 17 ဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢသးပှၢ်ဒၤဝံး မၤစၢၤဝဲဒၣ် 50, ခံဂၤတဂၤန့ၣ် သးပှၢ်ကီၢ်ဖီ မၤစၢၤဝဲဒၣ်ခံပီၢ်, သၢဂၤတဂၤန့ၣ် သးပှၢ်မၢ်ငွ့ၣ်မိၢ်ပၢ် မၤစၢၤဝဲဒၣ် 50, လွံၢ်ဂၤတဂၤန့ၣ် တၢ်အိၣ်ဖှိၣ်သရၣ်မုၣ်န့ၣ် မၤစၢၤဝဲဒၣ် 50, ယဲၢ်ဂၤတဂၤန့ၣ် သးပှၢ်ကျိၣ်ဖိဖံ မၤစၢၤဝဲဒၣ် 20, ဃုဂၤတဂၤန့ၣ် သရၣ်မုၣ်သီစ့ မၤစၢၤဝဲဒၣ် 60, နွံဂၤတဂၤန့ၣ် သရၣ်ကလုာ်ဒိၣ်ပၢ် မၤစၢၤဝဲဒၣ် 50, ဃိးဂၤတဂၤန့ၣ် သရၣ်မုၣ်အဲၣ်ဂ့ၤ မၤစၢၤဝဲဒၣ် 50, ခွံဂၤတဂၤန့ၣ် သရၣ်မုၣ်ခုခုၣ် မၤစၢၤဝဲဒၣ် 50, နီၣ်ဂံၢ် 10 န့ၣ် သရၣ်အီကၢး မၤစၢၤဝဲဒၣ် 50, နီၣ်ဂံၢ် 11 န့ၣ် သရၣ်မုၣ်ခဲရၤ မၤစၢၤဝဲဒၣ် 50, နီၣ်ဂံၢ် 12 န့ၣ် သရၣ်မုၣ်ခဲခဲ မၤစၢၤဝဲဒၣ် 50, နီၣ်ဂံၢ် 13 န့ၣ် သးပှၢ်မုၣ်ဖါဃဲၤမိၢ် မၤစၢၤဝဲဒၣ် 50, နီၣ်ဂံၢ် 14 န့ၣ် ဖါတံဒါ မၤစၢၤဝဲဒၣ် 50, နီၣ်ဂံၢ် 15 န့ၣ် န့ၢ်ဘျုးစ့ဖိ မၤစၢၤဝဲဒၣ် 50, နီၣ်ဂံၢ် 16 န့ၣ် နီၢ်ဖိဘဲမိၢ် မၤစၢၤဝဲဒၣ် 30, နီၣ်ဂံၢ် 17 န့ၣ် ကီၢ်ဖိ အဝဲတၢ်တခါအံၤန့ၣ် တဲဝဲဒၣ်ပှၤဆှၢတၢ်အလဲၢ် 66 ဘးန့ၣ်လီၤ. အဝဲန့ၣ်လၢ Canada အစ့, ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ Edmonton လၢကီၢ် Canada န့ၣ်လီၤ. အဝဲဒၣ်ဆှၢမၤစၢၤဝဲဒၣ်သုးခိၣ်ဘးဝါ ပှၤသုးဖိသ့ၣ်တဖၣ်တၢ်လိၣ်ဒ်ကိးဝဲဒၣ်သပၢၤဟါကီထံခွး အဝံသးစူၤ ခွးအီၣ်မ့ၤနီၣ်တၢၤသ့ၣ်တဖၣ် ဒီးစ့သ့ၣ်တဖၣ်အံၤန့ၣ်ဒီး ပာ်ဖှိၣ်န့ၣ်လၢ Canada အစ့န့ၣ် 766 ဘး, ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ် မၢယသူဝဲဒၣ်အကျိၤအကျဲဒ်အံၤ, တိခိၣ်တခါန့ၣ် မၢပှ့ၤဝဲဒၣ်သပၢၤဟါကီန့ၣ် အဖျၢၣ် 30, အဖျၢၣ် 30 န့ၣ်ဒီး ပာ်လီၤဝဲဒၣ်အပှ့ၤတဖျၢၣ်န့ၣ် ယဲၢ်ပီၢ်ကဲဝဲဒၣ်စ့ 105 မၢ, ခံခါတခါန့ၣ် လီခီအီၣ်မ့ၤလၢစတံ အဘ့ၣ် 100, ပာ်လီၤဝဲဒၣ်တဘ့ၣ်န့ၣ် 30 တဲဝဲဒၣ်အဘ့ၣ် 100 န့ၣ်ဒီး ကဲဝဲဒၣ်စ့ 3 မၢ, ဝံၤဘျီန့ၣ် နီၣ်တၢၤ 20 အတၢ်စ့ 20 ပာ်လီၤဝဲဒၣ်တတၢ်စ့န့ၣ် 30 တဲဝဲဒၣ်, တတၢ်စ့ 20 တၢ်စ့, တတၢ်စ့န့ၣ် 30 တဲဝဲဒၣ်, ခဲလၢာ်န့ၣ် ကဲဝဲဒၣ်ဃုပီၢ်ပှ့ၤ, ဝံၤဘျီန့ၣ်ဒီး ဆူမဲာ်ညါတခါဒီးန့ၣ်ဒီး တဲဝဲဒၣ်မၢပှ့ၤန့ၢ်ဝဲဒၣ် စ့လၢအအိၣ်တ့ၢ်သ့ၣ်တဖၣ်န့ၣ်ဒီး ပှၤသုးခိၣ်ဘးဝါအပှၤသ့ၣ်တဖၣ်န့ၣ် မ့ၢ်ညၣ်ဃ့ဧါ မ့ၢ်ဆိကမိၣ်ဧါ တဲဝဲဒၣ်, ညၣ်ဃ့ဆိကမိၣ်ဒီးအံသၣ်သ့ၣ်တဖၣ်န့ၣ် ပာ်ဃာ်ဝဲဒၣ်တမၢပှ့ၤကဒီးဖဲန့ၣ်, အဃိသတးဒီးအစ့န့ၣ်ဒီး ကဲဝဲဒၣ်ခဲလၢာ်န့ၣ် လၢတၢ်ပှ့ၤတၢ်ဖိတၢ်လံၤသ့ၣ်တဖၣ်အဂီၢ်န့ၣ် 109 မၢဒီးဃုပီၢ်, ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 1788 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအတီခိၣ်ရိၣ်မဲန့ၣ် ဆိကမိၣ်သးကမ့ၢ်လၢသရၣ်ဒၤဝံးလီၤ. အဝဲအိၣ်ဝဲဒၣ်လၢ Edmonton ကီၢ် Canada သ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအကတၢၢ်တဒူၣ်, အကတၢၢ်တဒူၣ်အံၤန့ၣ် အအံၤတဂၤဆှၢဃီၤခီဖျိဝဲဒၣ်လၢ Karen Soe အစုပူၤစ့ၢ်ကီး, ပှၤဆှၢဃီၤတၢ်န့ၣ်ဒီး ဆှၢဃီၤဝဲဒၣ်စ့န့ၣ် 5 မၢ, 5 မၢန့ၣ် ပှၤလၢအမၤစၢၤတၢ်န့ၣ် ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်ခွံဂၤ, ခွံဂၤန့ၣ် အဝဲတအဲၣ်ဒိးပာ်ဖျါမံၤဘၣ် တဲဝဲဒၣ်, တအဲၣ်ဒိးပာ်ဖျါမံၤဘၣ်. အဃိသတးန့ၣ် စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ်သုးက့တၢ သိၣ်ဒူသ့ၣ်တဖၣ်လၢတၢ်မဲာ်ညါတၢ်အီၣ်ပှ့ၤန့ၣ် မၢဟ့ၣ်လီၤဝဲဒၣ် 4 မၢ 5 ပီၢ်, အဃိသတးစ့ 4 မၢ 5 ပီၢ်အံၤန့ၣ်ဒီး ယနိးဃာ်န့ၢ်အီၤ, ယပာ်ဃာ်န့ၢ်အီၤလၢ Karen Soe အစ့ပာ်ဖှိၣ်သ့ၣ်တဖၣ်အကျါလံန့ၣ်လီၤ. ဝံၤဘျီန့ၣ်ဒီး အိၣ်တ့ၢ်က့ၤ 5 ပီၢ်န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢအမၤစၢၤတၢ် ခွံဂၤလၢတပာ်ဖျါအမံၤဘၣ်လၢဝ့ၢ်ဘီၣ်ကိးသ့ၣ်တဖၣ် မၤစၢၤဝဲဒၣ်သုးက့တၢန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤ ထီတစဲးဖိ ဝံသးစူၤ ဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.